ပှၤဒိကနၣ်တၢ်ဖိထါညါန့ၣ် ကဲဝဲလါခိၣ်လီၤဝဲဒၣ် လါခိၣ်လီၤဝဲဒၣ် 13 သီမ့ၢ်နီၤ ကဲဝဲဒၣ် မုၢ်လ့ၣ်ဝဲလံ ခဲဂီၤဒုးကမ့ၢ်ဝဲမုၢ်ဘူၣ်နံၤလီၤ. မုၢ်လ့ၣ်ဝဲန့ၣ် ဝဲ Thursday မ့ၢ်နီၤ ခဲဂီၤဒုး မ့ၢ်ဝဲလၢ ခဲဂီၤဒုးကမ့ၢ်ဝဲဒၣ်မုၢ်ဖီဖးဒဲးတဘၣ် ခဲဂီၤဒုးကဲဝဲဒၣ် Friday မုၢ်ဖီဖးမ့ၢ်နီၤ. ဒီးလၢ 2764 ကီၤလၤဝါဒုး ကဲဝဲလါ August 21 သီ 2025 ဒီးက့ၤတဲကဒါလၢဘၣ်ဃးလၢတၢ်ဃုထၢမ့ၢ် လၢမဟါကွၢ်တနံၤဒုး တဲဘၣ်ဃးပှၤဝဲမ့ၢ်အလဲၤဒုးဝဲပာ်လၢတၢ်ဃုထၢဒုးလၢ January 28 သီမ့ၢ်နီၤ. အဃိန့ၣ် ပယီၤကီၢ်ဒုးမၤတၢ်ဃုထၢမ့ၢ်ဝံၤဒုး ယဆိကမိၣ်အပဒိၣ်န့ၣ် ကစးထီၣ်အိၣ်ထီၣ်ကဒါက့ၤလီၤမ့ၢ်. အဃိန့ၣ် အပဒိၣ်န့ၣ်ဒီး အပဒိၣ်မ့ၢ်စးထီၣ်အိၣ်ထီၣ်ကဒါက့ၤလီၤဒုးန့ၣ် အဝဲန့ၣ်ဒုး ဘၣ်ဃးလၢကိးလီၤဝါကိးလၢ peace industry complex န့ၣ် ကဟဲက့ၤကဒါက့ၤ တၢ်မၤဝဲဒၣ် peace industry complex တၢ်တတိၢ်အံၤန့ၣ် တၢ်ဖီလာ်တတိၢ်အံၤန့ၣ် ဘၣ်ဃးလၢ ပှၤမၤအီၣ်တၢ်မုာ်တၢ်ခုၣ်ဒုးန့ၣ် ကဟဲက့ၤကဒါက့ၤ. အဃိန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး ပပှၤကညီဖိ ပှၤလၢအလူၤတဲဝဲထံသဘျ့ကီၢ်သဘျ့ဒ်သိးယၤသ့ၣ်တဖၣ်ဒုး အဂီၢ်ဒုး တၢ်မုၢ်လၢ်ဒုးကလီၤစှၤဖးဒိၣ်မ့ၢ်ဝဲလဲၣ်. တုၤလၢပှၤမ့ၢ်က့ၤကဒါ ပယီၤကီၢ်န့ၣ် မ့ၢ်က့ၤကဒါလၢ hybrid democracy ဘျီန့ၣ် နလဲၤတဲထံသဘျ့ကီၢ်သဘျ့န့ၣ် ပှၤတသူၣ်အိၣ်သးအိၣ်အါလၢၤဘၣ်. မ့ၢ်ခီမး ပှၤကတဲက့ၤနၤလၢ အိၣ်လၢကီၢ်တဘ့ၣ်ဃီန့ၣ် သူၣ်ထီၣ်တၢ်ဃူတၢ်ဖိး မၤတကိးအီၣ်တကိး အိၣ်တလိၣ်ဃီအီၣ်တလိၣ်ဃီအဝဲန့ၣ် ပယီၤမၤဝဲတၢ်ဃုထၢမ့ၢ်ဝံၤအီၤဒုးန့ၣ် မ့မ့ၢ်လၢပှၤလၢအလူၤတဲ federal သ့ၣ်တဖၣ်အဂီၢ်ဒုး အဝဲအဂံၢ်ကဆူၣ်ထီၣ်ကဒါက့ၤမး ဖဲန့ၣ်ဒီး ပှၤကဟဲတဲအီၤ ပဘၣ်မၤလၢ federal လီၤ ဘၣ်တဲတကိးက့ၤဒီးပယီၤ ခီမီတဲတကိးက့ၤပယီၤဒီး သုကဘၣ် negotiate သုကဘၣ်တဲတကိးတၢ် ဒ်သိးလၢသု federal တၢ်အိၣ်ဃုာ်အီၣ်ဃုာ်ဝဲန့ၣ် ကကဲထီၣ်အဂီၢ်မး. အဃိန့ၣ်အီၤဒုးန့ၣ် အဂံၢ်ဆူၣ်ကဒါကဒါလဲၣ်န့ၣ် အဃိန့ၣ်ဒီး တၢ်လၢကဟဲဆူညါတဖၣ်ဒုး မ့မ့ၢ်လၢ တဂၤလၢတၢ်ပဲာ်ထံနီၤဖးဒီး ပှၤလၢလီၢ်ကီၢ်ထံသဘျ့ကီၢ်သဘျ့အဂီၢ်ဒီး အတၢ်မုၢ်လၢ်လီၤစှၤဖးဒိၣ် မ့မ့ၢ်လၢအဝဲဒၣ်ပှၤလၢဟးလူၤတဲဝဲလၢ တၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤလၢကိးလၢ federal မးဒီး ဆူညါဒီး တၢ်ဃုထၢမ့ၢ်ဂ့ၤဒီး အဂံၢ်ဆူၣ်ထီၣ်မးပှၤဒိၣ်န့ၣ် ခီမီန့ၣ် ပှၤ NGO တၢ်ကရၢကရိလၢဂၤဘၣ်န့ၣ် ကဟဲတဲအီၤ သုကဘၣ်မၤတကိးတကိးဒီး သုကဘၣ်ကျဲၤလၢတၢ်မုာ်တၢ်ခုၣ်အကျဲ တၢ်ဒုးတၢ်ယၤန့ၣ် ပှၤကတဲသုလီၤ. ထံၣ်ဧါ သုဒုးတၢ်သၢနံၣ်လွံၢ်နံၣ်တီၢ်ပူၤန့ၣ် သုထံၣ်ဧါ အခီမီန့ၣ် ဒုးနၢ်အံၤန့ၣ် တနၢၤနီၢ်ခီဘၣ် ပယီၤန့ၣ်တနၢၤဘၣ်လၢပှၤတနၢၤဘၣ် အခီမီထံဂၤကီၢ်ဂၤဒီး အဲၣ်ဒိးဝဲယၤန့ၣ်လီၤမး တၢ် အကဲဝဲဒၣ်ကယကိးလၢ Burma Political Industry Complex မး အဃိန့ၣ် ပယီၤန့ၣ် အမၤတၢ်န့ၣ် ယတဲထီဘိလီၤ မၤဝဲ coup တထံၣ်ထံၣ် hybrid democracy တထံၣ် ဘျီမၤ military မၤတၢ်မ့ၢ်ဂ့ၤလီၤဒီး အဝဲ ဟံးကဒီး election လီၤ မၤ election လီၤ က့ၤကဒီးလၢ hybrid democracy တၢ်လဲၤထီၣ် democracy လီၤ. အဃိန့ၣ် ပယီၤန့ၣ် မ့ၢ်ဟံးဒီးတၢ်စိတၢ်ကမီၤတဝီန့ၣ် ကဘၣ်လၢ2041ကွ့ၢ်တခီန့ၣ် အဃိန့ၣ်ဒီး ပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့ဒီး တၢ်ဆၢကတီၢ်ဝဲဒၣ်အနံၣ်20လၢကတဲာ်ကတီၤသးအဂီၢ် ပကွဲးဝဲထံကီၢ်တၢ်ဘျၢသဲစးခိၣ်သ့ၣ်အမတၤဒုမတၤဒုမတၤဒုဒု မၤသ့ဒီဒူၣ်ညါအံၤမး ခီမီသူၣ်ထီၣ်ပဒိၣ်ပပှၢ်န့ၣ် မၤသ့ဒီဒူၣ်ယဲတၢ်နံၣ်20တီၢ်ပူၤ မ့ၢ်လဲၣ် တၢ်လၢနမ့ၢ်မၤဝဲထံသဘျ့ကီၢ်သဘျ့န့ၣ် အဒိကီၢ်ပယီၤန့ၣ် မ့ၢ်လဲၤဝဲလၢ hybrid democracy န့ၣ် နမၤထံသဘျ့ကီၢ်သဘျ့ဖးကီညါ အဝဲန့ၣ် ဖးကီ democracy န့ၣ် မ့ၢ်လဲၣ် ပှၤအိၣ်လၢကီၢ်မုၢ်နုာ်ယဲသိး ကီၢ်အမဲရကၤဒီး Europe ရဲၣ်န့ၣ် နလဲၤတၢ်ထံသဘျ့ကီၢ်သဘျ့ မတဂၤမးတဆီၣ်ထွဲနၤဘၣ်. တၢ်ဝဲကီၢ်ပယီၤန့ၣ် ပယီၤန့ၣ်မ့ၢ်လဲၤဝဲဒၣ် hybrid democracy ဘျီန့ၣ် နာ်က့ယမ့ၢ်အိၣ်ဝဲဒၣ်လၢသုး ဖဲပယီၤသုးဟံးတၢ်စိတၢ်ကမီၤဆၢကတီၢ်ခါအံၤန့ၣ် ဝဲန့ၣ် အဝဲန့ၣ် ခီမီလၢထံသဘျ့ကီၢ်သဘျ့အဂီၢ်ဒီး တၢ်ကွဲးတၢ်ယၤ ပှဲၤပှဲၤမး ပတဲမးလၢအမျးကယၤပှဲၤပှဲၤလီၤ. အဝဲန့ၣ် နဲတုၤလၢအဝဲမ့ၢ်မၤဝဲ နာ်က့အီၤဒုး ယဆိကမိၣ်န့ၣ် ဖဲ ပယီၤမၤတၢ်ဃုထၢတဝီညါအံၤ မ့ၢ်မၤ2028 ဖဲ2025လၢလါ December 28သီနာ်က့န့ၣ် အခီမီန့ၣ် တမ့ၢ်လၢပှၤတူၢ်လိာ်ပှၤဒဲးအဃိန့ၣ် ထံသဘျ့ကီၢ်သဘျ့အဂီၢ်ဒီး တၢ်မုၢ်လၢ်အိၣ်ဒံးတစဲးဖိဒံး နာ်က့တုၤလၢ2030ဝံၤလီၢ်ခံဒီး ယဆိကမိၣ်ဒီး အမ့ၢ်စဲးမၤကဒါလၢ hybrid democracy ဒီး ကွ့ၢ်ကွ့ၢ်ဒီး ထံသဘျ့ကီၢ်သဘျ့ဒီး နတဲလၢ နတဲဒၣ်အဝဲအဂံၢ်ဘါတအိၣ်လၢၤဘၣ်. အဂံၢ်ဘါလီၤ ကတၢ်လၢနကမၤထံမၤကီၢ်န့ၣ် ပှၤကဘၣ်အိၣ်လၢနလီၢ်ခံကဘၣ်အိၣ်မး. ပှၤအိၣ်လၢလီၢ်ခံမ့ၢ်တအိၣ်ဘၣ်န့ၣ် ပှၤနမၤဘၣ်နးရၣ် တမ့ၢ်တၢ်လၢအညီကၣ်က့ၤဘၣ်မး. အဝဲန့ၣ်တခါမး ဒီးဆူညါတခါဒ်န့ၣ် ယကတဲကဒီးဘၣ်ဃးဒီးလၢ အဝဲဒၣ်လၢ ဘၣ်ဃးလၢက့ၤပၠးကဒါဝဲဒၣ်တၢ်လၢအဝဲဒၣ်လၢတၢ်ဂ့ၢ်မၤကၤန့ၣ်အဃိန့ၣ် လၢတၢ်အိၣ်ဖှိၣ်ကိးဝဲဒၣ်လၢ Montevideo အဝဲဒၣ် အတၢ်အိၣ်ဖှိၣ်တၢ်ဆၢတဲာ်အကျါန့ၣ်ဒုး ယတဲဝံၤလံတၢ်ပၢ်ဒီး ယတဲဝံၤလံခီမီန့ၣ် နာ်က့န့ၣ် တၢ်ဂ့ၢ်တထံၣ်လၢ ယအဲၣ်ဒိးတဲကဒါညါခီဒုန့ၣ် ဘၣ်ဃးတတဲကဒါကလၢ ဘၣ်ဃးလၢ no right, no state has a right to intervene ခီမီန့ၣ် ပှၤအ့ၣ်လိာ်သးသ့ၣ်တဖၣ်န့ၣ် ယသးလၢပှၤလူၤတဲ federal democracy, အဝဲ federal democracy မ့ၢ်ဂ့ၤ, federal Burma မ့ၢ် democracy တၢ်ရဲၣ်န့ၣ် ကဲဝဲ internal conflict လီၤ. ကဲဝဲထံလီၢ်ကီၢ်ပူၤကတၢ်အ့ၣ်လိာ်သးအဃိန့ၣ် မတဂၤမး တၢ်ခွဲးတၢ်ယာ်အိၣ်လၢကမၤစၢၤအီၤဘၣ်. ပှၤမၤစၢၤအီၤသ့လၢမ့ၢ်မၤသံမၤဝီလိာ်သးဒီး humanitarian ဒီးမၤစၢၤအီၤသ့မး, အ့ၣ်လိာ်သးခိၣ်နူာ်ညၣ်ညီမၤသံမၤဝီလိာ်သးဒ်သ့လီၤ. အဝဲန့ၣ်တၢ်တဖၣ်အီၤဒ်န့ၣ် အဒိလၢထံကီၢ်တဘ့ၣ်ဘ့ၣ်တၢ်အ့ၣ်လိာ်သးနာ်က့နီၢ်ကီၢ်မး လဲၤနုာ်ဆူၣ်တန့ၢ်ဘၣ်. နာ်က့န့ၣ် တၢ်လၢအဲၣ်ဒိးတဲနၤညါခီဒုန့ၣ် နီၣ်ဂံၢ်ခွံတထံၣ်ထံၣ်န့ၣ် နီၣ်ဂံၢ်ခွံတထံၣ်ထံၣ်န့ၣ် ကိးဝဲဒၣ်လၢ the judiciary jurisdiction မး ဘၣ်ဃးလၢတၢ်တီတၢ်တြၢ် state within the limit of nation territory apply to all inhabitants မ့ၢ်နီၤ. အခီမီန့ၣ် တၢ်လၢထံကီၢ်တဘ့ၣ်န့ၣ် အိၣ်ဒီးတၢ်စိတၢ်ကမီၤ တၢ်ထီၣ်တြီန့ၣ် အိၣ်ဝဲဒၣ်လၢအထံကီၢ်ဝဲအပူၤလီၤ. လၢ territory အတကိးသူဝဲတၢ်ကတိၤလၢ territory လၢဟီၣ်ကဝီၤဝဲန့ၣ်လီၤ. လၢတၢ်အိၣ်ပှၤလၢအအိၣ်ခဲလၢာ်သ့ၣ်တဖၣ်အဂီၢ်မ့ၢ်နီၤ. တကးဒံးဘၣ် အဝဲကွဲးတၢ်ကတိၤလၢဖီလာ်န့ၣ်အိၣ်တခါဒံး တၢ်လၢ territory ဘၣ်ဃးလၢတၢ်တီတၢ်ထီ တၢ်သိၣ်တၢ်သီမ့ၢ်ဒီး all inhabitants မ့ၢ် ကွဲးဒၣ် national and foreigner ပှၤထံကီၢ်ဝဲန့ၣ် ထံဖိကီၢ်ဖိမ့ၢ်ဂ့ၤ ပှၤထံအကီၢ်မ့ၢ်ဂ့ၤ are under the same protection of the law and national authority, and the foreigner may not be claimed rights other or more extensive than those of the national. အဝဲန့ၣ် အဝဲတဲဝဲဘၣ်ဃးလၢထံဂၤကီၢ်ဂၤ ပှၤလၢတမ့ၢ်ထံဂၤကီၢ်ဂၤသ့ၣ်တဖၣ် အဃိန့ၣ် ခဲခဲန့ၣ် ပှၤ အဝဲတဲလီၢ်ခံကတၢၢ် the primary interest of state is the conservation of peace လီၤမ့ၢ်. ခီမီတၢ်သူၣ်ထီၣ်ထံကီၢ်န့ၣ် အတၢ်တီၢ်န့ၣ်မ့ၢ်ဒၣ်ဒ်သိးလၢ ခီမီနအိၣ်ဃုာ်လိာ်သးမ့ၢ်တသ့ဘၣ်ဒီး နဘၣ်အိၣ်လီၤဖးဒီးဒ်သိးလၢ ခီမီတၢ်မုာ်တၢ်ခုၣ်အကျဲတခါအံၤလီၤမ့ၢ်. တၢ်လၢတၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် အဝဲန့ၣ်မ့ၢ်နီၤ. အဃိန့ၣ် တဟါညါန့ၣ် ယအဲၣ်ဒိးတဲဘၣ်ဃးလၢ ယထံၣ်ဝဲဒၣ်လၢ Facebook န့ၣ် တၢ်ပာ်လီၤဝဲတၢ်ဂီၤအိၣ်ဒီဒူၣ်ဒ်သိးလၢ ကိးဝဲဒၣ်လၢ welcome home မ့ၢ်ဂ့ၤ, တၢ်ကတိၤလၢ welcome home မ့ၢ်ဂ့ၤ, တဲဝဲ Happy Christmas န့ၣ် တဘျီကိးဒၣ်လၢ ကိးလဲၣ်ကိးဒၣ် Karen Diaspora Center မ့ၢ်ဂ့ၤ, ဘၣ်ဃးလၢ ပှၤကညီလၢထံဂၤကီၢ်ဂၤသ့ၣ်တဖၣ်န့ၣ် ဟဲက့ၤအိၣ်ခၢၣ်သးမ့ၢ်ဂ့ၤန့ၣ် အဃိန့ၣ် တၢ်သံကွၢ်အိၣ်ထီၣ်လၢ ခဲခဲန့ၣ် ပှၤကညီန့ၣ် အတလဲၤလၢထံသဘျ့ကီၢ်သဘျ့ဘၣ်. အတလဲၤလၢထံသဘျ့ကီၢ်သဘျ့ဘၣ်ဒီး အိၣ်ဆၢလၢကီၢ်ပယီၤ federal လီၤ. အိၣ်ဒၣ်လၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤအဃိန့ၣ် တၢ်သံကွၢ်ထီၣ် welcome home စံးဒၣ်န့ၣ် လၢနကက့ၤပိၢ်စၢ်ယၤလဲၣ်မ့ၢ်ဧါနီၤ. အခီမီန့ၣ် နကက့ၤလၢနကက့ၤပိၢ် နကက့ၤအီၤ အဒ်လဲၣ်တကလုာ်လဲၣ် welcome home န့ၣ်မ့ၢ်န့ၣ် န home န့ၣ် နကဘၣ် define အီၤန့ၣ် home, what is your home? ခီမီ နဟံၣ်နဃီန့ၣ် အခီပညီဒ်လဲၣ်မ့ၢ်နီၤ. နဟံၣ်နဃီန့ၣ် အခီပညီဒ်လဲၣ် home ဝဲန့ၣ် အဝဲန့ၣ် ဘၣ် define အီၤန့ၣ်မ့ၢ် တၢ်ပၣ်န့ၣ် အဝဲဒၣ်နကဘၣ် define အီၤလၢ ဟံၣ်စံးဒၣ်န့ၣ် မ့ၢ်တၢ်မနုၤလဲၣ်မ့ၢ်နီၤ အိၣ်မး. အဃိဒီးပမ့ၢ်ကွၢ်လၢပှၤကညီတၢ်အိၣ်သးခဲခဲအံၤန့ၣ် ပှၤကညီတၢ်အိၣ်သးခဲခဲအံၤန့ၣ် ခီဖျိလၢပှၤတဆၢလၢထံသဘျ့ကီၢ်သဘျ့ဘၣ်န့ၣ် တၢ်ကတိၤ welcome home စံးယါန့ၣ် နဘၣ်က့ၤလၢပယီၤကီၢ် မ့ၢ်နီၤ နဘၣ်က့ၤဝဲလၢပယီၤကီၢ်လီၤ. တမ့ၢ်န့ၣ် နဘၣ်က့ၤဝဲဒၣ်လၢပယီၤကီၢ်စိန့ၣ် နဂီၢ်န့ၣ်က့ၤလၢပယီၤကီၢ်ဒုန့ၣ် နမ့ၢ်က့ၤဝဲဒၣ်လၢယိၤကီၢ်အဃိန့ၣ် နကဘၣ်ဃ့ဝဲ visa လၢယိၤကီၢ် မ့တမ့ၢ်အီၤဒုန့ၣ် နကဘၣ်မၤဝဲဒၣ် နကဘၣ်ဃ့ဝဲ credit card လၢယိၤပဒိၣ် အဝဲန့ၣ် ဒီးအဝဲန့ၣ်လၢတၢ်သိၣ်တၢ်သီကွဲးလီၤဝဲအဖီခိၣ်န့ၣ် အဝဲလၢအဝဲန့ၣ် တၢ်လၢထံကီၢ်တဘ့ၣ်န့ၣ် ပှၤ protect သးထဲထံကီၢ်ပူၤလီၤ. ခီမီနမ့ၢ်လဲၤဃ့ခွဲးလၢနကလဲၤလၢယိၤကီၢ်န့ၣ် ပှၤ protect နၤထဲယိၤကီၢ်ပူၤလီၤ. နမ့ၢ်ဟးထီၣ်ဝဲလၢယိၤကီၢ်ချၢန့ၣ် တၢ် protection တအိၣ်လၢၤဘၣ်. ခီမီန့ၣ် ပှၤတဟံးနၤမူဒါလၢၤ နမ့ၢ်သံဒီးဝံၤလီၤ နမ့ၢ်မူဒီးအီလီၤမး အလဲၤယါန့ၣ် ဒီးအဂၤတမံၤဟီဒုန့ၣ် ပဝဲပှၤကညီန့ၣ် ပဘၣ်သ့ၣ်ညါလၢ ခီဖျိလၢပှၤဂဲၤဆၢထၢၣ်လၢ တၢ်အိၣ်ဃုာ်အီၣ်ဃုာ်တကီၢ်ပယီၤအဃိန့ၣ်ဒီး နမ့ၢ်အိၣ်လၢယိၤကီၢ် နက့ၤလၢယိၤကီၢ်ဒီး နမ့ၢ်ခီဆူၣ်သူမှဲကျိဝါန့ၣ် နမၤကမၣ်ဝဲကီၢ်ပယီၤတၢ်သိၣ်တၢ်သီ ခီဖျိလၢနမၤကမၣ်တၢ်ကီၢ်ပယီၤတၢ်သိၣ်တၢ်သီအဃိန့ၣ်ဒီး လၢခံန့ၣ် ပယီၤဟံးနၤရ့သ့လီၤဝဲန့ၣ် ခီဖျိလၢပှၤတဆၢလၢထံသဘျ့ကီၢ်သဘျ့ဘၣ်န့ၣ် ပှၤဆၢလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်အဃိန့ၣ် မ့မ့ၢ်လၢနမ့ၢ်လဲၤဆၢလၢထံသဘျ့ကီၢ်သဘျ့ တၢ်ဘူၣ်ဘၣ်ဒီးထံသဘျ့ကီၢ်သဘျ့မ့ၢ်ဝံၤန့ၣ် အဝဲန့ၣ်န့ၣ် လဲၤတကးတခါဒီး အဖဲတၢ်ဒုးယသးလၢ Somaliland မ့ၢ်ဂ့ၤန့ၣ် အဝဲက့ၤလၢ Somaliland နာ်က့ Somalia မၤသ့နီတမံၤဘၣ်. အဝဲတဲအပိၢ်စၢ်လဲၤယါန့ၣ်မ့ၢ်နီၤ. အဃိန့ၣ်ဒီး ပှၤကညီတၢ်အိၣ်သးအီၤဒုန့ၣ် ပှၤကညီတၢ်အိၣ်သးအီၤဒုန့ၣ် ပမ့ၢ်တဲတၢ်ကတိၤလၢ အဝဲကပျးလီၤခိၣ်ဝီၤဝဲမ့ၢ်နီၤ ခိၣ်ဝီၤဝဲအအံၤ အခီမီန့ၣ် နမ့ၢ်က့ၤလၢယိၤကီၢ်ဒီး နမ့ၢ်ခီဆူၣ်အံၤန့ၣ် အဝဲန့ၣ်မၤကမၣ်ကီၢ်ပယီၤတၢ်သိၣ်တၢ်သီလီၤ. ခီဖျိလၢပှၤတဆၢလၢထံသဘျ့ကီၢ်သဘျ့ဘၣ် ပှၤဆၢလၢတၢ်အိၣ်ဃုာ်အီၣ်ဃုာ်လၢ federal အဃိန့ၣ် အဃိန့ၣ်ဒီး ပဘၣ်နၢ်ပၢၢ်လၢပှၤကညီခဲခဲန့ၣ် ကိးဖုဒဲးန့ၣ် အမၤသကိးဒီးပယီၤလီၤ. DKBA PC BGF န့ၣ် မၤသကိးတၢ်ဒီးပယီၤ အဃိန့ၣ်ဒီး လၢအကျါန့ၣ် ဘၣ်သ့ၣ်ပယီၤတၢ်မဲာ်ချံကိး ပယီၤကိးလီၤတၢ်တဖၣ်န့ၣ်ဝဲဒၣ်ဒီး နမ့ၢ်က့ၤဒၣ်လၢအဝဲဒၣ်ကၢ်သိးနက့ၤလၢ KNU ကျါနာ်က့န့ၣ် KNU နာ်က့န့ၣ် အမၤပယီၤထံရူၢ်ကီၢ်သဲး အမၤဝဲဒၣ်ပယီၤထံရူၢ်ကီၢ်သဲးသ့ၣ်တဖၣ်လီၤ. ဒီးအမၤတပယီၤထံရူၢ်ကီၢ်သဲးဒီး အမၤသကိးဒီးပယီၤက့လီၤ. အဃိန့ၣ်ဒီး လၢအကျါနာ်က့ ဘၣ်သ့ၣ်ပယီၤအတၢ်မဲာ်ချံကိးလီၤဝဲန့ၣ် အဃိန့ၣ်ဒီး အကဲဝဲ very risky လၢကိးဒၣ် welcome home စံးယါန့ၣ် နက့ၤဟံၣ်အိၣ်ဖဲလဲၣ်, တၢ်သံကွၢ်န့ၣ် နဟံၣ်ဖဲလဲၣ်အိၣ်မး. ခီမီဒီး အဂၤတမံၤကိးဝဲဒၣ်လၢပှၤကညီ diaspora center န့ၣ် အကသူၣ်လီၤလၢယိၤကီၢ်ဃာ်, အကသူၣ်လီၤဝဲလၢဖဲလဲၣ်, အကသူၣ်လီၤလၢကီၢ်ပယီၤဃာ်, မ့ၢ်လဲၣ်. မ့တမ့ၢ်လၢနဘူၣ်ဘၣ်ရၤလီၤနတၢ်သဘျ့ဝံၤဘၣ်န့ၣ် နက claim ဝဲဒၣ်လၢ နက claim ဝဲဒၣ်လၢ ကီၤလၤဝါ ကီၤလၤဝါသ့ၣ်ကတီၤလၢနထံနကီၢ် ဘျီပညီနုၢ်အီၤမ့ၢ်ကီးလၢ we are this is our home န့ၣ်သ့ဘၣ်မး. နမ့ၢ်ကဘၣ်တဲလၢအဝဲမ့ၢ်ပထံပကီၢ်မးန့ၣ် နမ့ၢ်ဘှီတၢ်သဘျ့မးန့ၣ် န claim ဝဲလၢ home န့ၣ်ဒၣ်ဝဲန့ၣ်. အဃိန့ၣ်ဒီး ပှၤကညီန့ၣ် ပထံၣ်ဘၣ်လၢခဲခဲဒီး ပှၤကညီဖိန့ၣ် အက့ၤအိၣ် က့ၤဒီးက့ၤလၢယိၤကီၢ်ဝံၤလဲၤဆူကီၢ်ပယီၤ ဒီးပတဲလဲၣ် တဂၤလၢ ဝဲတဲကီၤလၤဝါတဲဝဲတဂၤလၢဘူၣ်လီၤမး, တဂၤလၢဘူၣ်တဂၤလၢသးထူၣ်လီၤ. နာ်က့ဂီၤဒုန့ၣ် မ့ၢ်ကွၢ်လၢထံကီၢ်တဘ့ၣ်ဝဲတၢ်သိၣ်တၢ်သီန့ၣ် မၤကမၣ်တၢ်သိၣ်တၢ်သီ အဝဲန့ၣ်ဒီး ပယီၤမ့ၢ်သ့ၣ်ညါဒီး ပယီၤကဟံးရ့လီၤ. အဝဲန့ၣ်လီၤတံၢ်လီၤမး. ဒီး ပယီၤဖီၣ်မ့ၢ်ချုးဒီးဘၣ်အိၣ်ဆိးလီၤ. အဃိန့ၣ် ပယီၤန့ၣ် ပယီၤန့ၣ် တယိၤန့ၣ်တဒ်သိးဘၣ်. ယိၤန့ၣ် နအိၣ်အသီမ့ၢ်တလၢနအီၣ်လီၤနၤမး အီၣ်လီၤနၤလီၤ. ပယီၤကီၢ်န့ၣ် အါတက့ၢ်လၢ လီၤဆီဒၣ်လၢပှၤကီၢ်အမဲရကၤဖိ ပှၤကီၢ်အမဲရကၤဖိမ့ၢ်ဂ့ၤ ပှၤယူရိးဖိသ့ၣ်တဖၣ်န့ၣ် ပယီၤမ့ၢ်ချုးဝဲတဂၤဂၤန့ၣ် တလီၤဆီန့ၣ်ဒီး အဝဲဖီၣ်န့ၢ်ဝဲညၣ်ဖးဒိၣ်ယဲၢ်ဘၣ်လီၤ. အမ့ၢ်ပှၤသ့ၣ်တဖၣ်အံၤ အသ့ၣ်ညါဒၣ်လၢကီၢ်အမဲရကၤမ့ၢ်ဂ့ၤ ယူရိးန့ၣ် အကဲပှၤတဒူၣ်လၢအပာ်လုၢ်ပာ်ပှ့ၤထံဖိကီၢ်ဖိ, အထံဖိကီၢ်ဖိအီၤဒုန့ၣ် အနၢ်က့ၣ်ဂ့ၤ နၢ်လိၤဂ့ၤ မ့ၢ်မၤကမၣ်တၢ်သိၣ်တၢ်သီဂ့ၤန့ၣ် ပှၤမ့ၢ်ဖီၣ်တၢ်အီၤဒုန့ၣ် အါတက့ၢ်လၢအကျဲးစၢးလူၤဝဲမးယဲန့ၣ်. နာ်က့အီၤလၢပယီၤကီၢ်ဒုန့ၣ် အဝဲဖီၣ်ပှၤပဒံသုးကလၢၢ်မ့ၢ်ချုးအီၤဒုန့ၣ် အကဲဝဲဒၣ်အကွဲးဖးဒိၣ်တကွဲးညါက့မး. အဃိန့ၣ် တၢ်သ့ၣ်တဖၣ်အံၤန့ၣ် အိၣ်မးအဃိန့ၣ် ခဲခဲအီၤဒု ခီဖျိလၢတၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်သး ကဲထီၣ်ဒိၣ်ဒိၣ်အါအဃိန့ၣ်ဒီး ဘၣ်သ့ၣ်တၢ်တဖၣ်ဒီး ပယီၤဒုမၤဝဲတတုၤလီၤထီၣ်ဘးခဲလၢာ်ဘၣ်. နာ်က့န့ၣ် ပကဘၣ်ခိးကွၢ်လၢ hybrid democracy ဝံၤအလီၢ်ခံန့ၣ် အဝဲပယီၤမၤတၢ်ဃုထၢမ့ၢ်ဝံၤအလီၢ်ခံဒီး အဝဲန့ၣ်ဒု အဝဲဒၣ် တၢ်ဘၣ်ယိၣ်အိၣ်မး ခီမီန့ၣ် မၤဒုဘၣ်မၤမ့ၢ်ကနၤမး မ့ၢ်က့ၤတဂၤဂၤဒု ခီမီန့ၣ် အဝဲဒၣ်ဒီး လၢတၢ်ဃုထၢမ့ၢ်ဝံၤအလီၢ်ခံမးနီၤ အဝဲန့ၣ် တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်မး အဝဲန့ၣ် တၢ်လၢထံကီၢ်ဒီးဘ့ၣ်ဒီးတဘ့ၣ်အတၢ်သိၣ်တၢ်သီန့ၣ် အဝဲန့ၣ် အခီမီန့ၣ်ဒု အဝဲန့ၣ် မ့ၢ်ဒၣ်တၢ်လၢတၢ်ဘၣ်ယိၣ်အိၣ် တၢ်လီၤပျံၤအိၣ်ဒီး ဘၣ်မၤသ့သ့ဘၣ်ဘၣ်လီၤ. တဂၤလၢကစၢ်စရီလီၤ, တဂၤလၢကစၢ်ဂဲၢ်ဝံလီၤ. ယဲဒုးတမၢန့ၢ်ဆူၣ်ပှၤနီတဂၤဘၣ်, ဒီးပှၤတမၢန့ၢ်ဆူၣ်ယၤက့ဘၣ်, တဂၤလၢကစၢ်ဂဲၢ်ဝံလီၤ, တဂၤလၢဘူၣ်လၢတီလီၤ. ဘူၣ်မ့ၢ်တဂ့ၤ တီမ့ၢ်တဂ့ၤ တဂၤဒုးပူလီၤပျူၤ, ပယီၤမ့ၢ်ချုးဒုး ပယီၤပၢလၢဆိးဖိလီၤ. မ့ၢ်ဝဲလဲၣ် နမ့ၢ်တဆၢလၢထံသဘျ့ကီၢ်သဘျ့ဘၣ်န့ၣ် you have no sovereign title ကလီၤဒဲး, နတၢ်ထံကီၢ်လၢစိတၢ်ကမီၤတအိၣ်လၢနစုပူၤနီတစဲးဘၣ်. ဒီးအဂၤတမံၤအီၤဒုန့ၣ် ပယီၤမၤတၢ်ဃုထၢမ့ၢ်ဝံၤန့ၣ် အဝဲလၢ ပှၤအိၣ်လၢထံဆၢကီၢ်ဆၢလီၤဆီဒၣ်တၢ်လၢ KNU မ့ၢ်ဂ့ၤ KNLA မ့ၢ်ဂ့ၤ ကသးလၢ KTLA မ့ၢ်ဂ့ၤန့ၣ် အဝဲန့ၣ် အကဲ high risk လၢယၤလဲၣ်န့ၣ် ပယီၤန့ၣ် automatically န့ၣ် ပာ်သုသ့ၣ်လၢ ပှၤပူထီၣ်လီထီၣ်တၢ်လံ, ပှၤ တဘျီခီန့ၣ် ပှၤကပၢလီၤလၢ terrorist အဃိန့ၣ်ဒီး အဝဲန့ၣ် လၢခံန့ၣ် ထံကီၢ်တဘ့ၣ်တဘ့ၣ်မ့ၢ်မၤသကိးတၢ်န့ၣ် နက့ၤမၤသကိးတၢ်ဒီး KNU မ့ၢ်ဂ့ၤ နမၤသကိးတၢ်ဒီး K မတၤဒု K ဘၣ်နာ်ဂ့ၤန့ၣ် အကဲထီၣ်တၢ်ကီတၢ်ခဲန့ၣ် နကွၢ်သ့မးတၢ်ဒ်န့ၣ် မ့ၢ်ဝဲလဲၣ် အကဲဝဲဒၣ် internal မ့ၢ်ဝဲလဲၣ် ပှၤကဟံးဝဲနၤလၢ internal conflict ခီမီန့ၣ် နကဲဝဲကီၢ်အမဲရကၤထံဖိကီၢ်ဖိတဂၤ ဒီးနကဲဝဲပှၤယူရိးထံဖိကီၢ်ဖိတဂၤဂ့ၤန့ၣ် နလဲၤလံနီၤ နမ့ၢ်လဲၤဆီၣ်ထွဲမၤစၢၤတၢ်န့ၣ် အကဲဝဲ part of intervene မးဝဲန့ၣ် part of intervene န့ၣ် အဝဲန့ၣ် အဒိ တၢ်မ့ၢ်တဘၣ်န့ၣ် နပဒိၣ်အသးဘၣ်န့ၣ် နပဒိၣ်ဟံးနၤရ့သ့က့ၤ တလိၣ်လၢပယီၤဟံးနၤရ့ဘၣ် နပဒိၣ်ဒၣ်လဲာ်ဟံးနၤရ့သ့မး အဝဲန့ၣ် ပယီၤမၤတၢ်ဃုထၢမ့ၢ်ဝံၤန့ၣ် အဝဲန့ၣ် အကဲအဝဲန့ၣ်ကလဲၤယါပိၢ်စါယါန့ၣ်မးနီၤ အခီမီန့ၣ် တၢ်အိၣ်သးန့ၣ်လဲၤယါန့ၣ် အဃိန့ၣ်ဒီး မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤနၤညါအံၤ အဃိန့ၣ်ဒီး တၢ်သံကွၢ်အိၣ်ထီၣ်လၢ ပှၤကညီဖိန့ၣ် ပအဲၣ်ဒိးလၢ မ့ၢ်ပအဲၣ်ဒိးလၢပကဘၣ်လံၣ်အီၣ်လီအီၣ်ဆၣ်ယါဒီယူၢ်ဒီပျၢၤလၢ်, ဟဲလၢကီၢ်ချၢဒီးဘၣ်လံၣ်အီၣ်ဆၣ်, က့ၤကဒီးလၢထံလီၢ်ကီၢ်ပူၤဒီးဘၣ်လံၣ်အီၣ်ဆၣ်အဃိန့ၣ်, မ့ၢ်ပအဲၣ်ဒိးအိၣ်မူလၢပကဘၣ်လံၣ်အီၣ်ဆၣ်ယါဒီစူၤဒီး ပတဲလဲၣ် တဘိယူၢ်ဃီလၢ်မ့ၢ်ဧါ, အဒိယတဲလၢအပူၤကွံာ်တဘျီလံ, ပှၤကညီတနီၤလၢအပူၤကွံာ်ဒီးမၤကဲသုးကဲသံၣ်ဒီး ဟ့ၣ်လီၤသး, ဟ့ၣ်လီၤတု, ဟ့ၣ်လီၤခီၣ်, ဟ့ၣ်လီၤမဲာ်တူ, ဟ့ၣ်လီၤမဲာ်ချံ, ဟ့ၣ်လီၤနါဒ့, ဟ့ၣ်လီၤကလံၤနါဂ့ၤ, တုၤလၢခဲကီၢ်ချၢလီၤဒီး ပှၤမ့ၢ်ကနၤ နကဲဘၣ်သုးဘျီဘျီဧါ, တကဲဘၣ်သုးနီတဘျီဘၣ်, အခီမီန့ၣ် အဝဲဘၣ်လံၣ်အီၣ်ဆၣ်, အခီမီန့ၣ် ဘၣ်လံၣ်အီၣ်ဆၣ်မး, အဝဲန့ၣ်ဒီး တၢ်လံၣ်တၢ်လီဒီး ပတဲလဲၣ် အဂ့ၤဒုးအတဂ့ၤဘၣ်နာ်ဂ့ၤ အလီၢ်အိၣ်လၢဘၣ်မၤဒီးဘၣ်မၤဝဲနာ်ဂ့ၤ, ဒုးဒီးအလီၢ်အိၣ်လၢနဘၣ်လံၣ်အီၤဒီးနဘၣ်လံၣ်လဲၤယါန့ၣ်မး, ဒီးခဲခဲပှၤကညီဖိန့ၣ်က့ၤလၢယိၤကီၢ်, က့ၤလၢယိၤကီၢ်န့ၣ်အိၣ်ဒီး က့ၤလၢယိၤကီၢ်လီၤလဲၤခီဆူကီၢ်ပယီၤတပၤန့ၣ် ပမ့ၢ်ကွၢ်က့ၤန့ၣ် အဝဲန့ၣ်မၤကမၣ်တၢ်သိၣ်တၢ်သီ, ဒီး အဝဲန့ၣ် ကဲဒ်လဲၣ် တုၤလၢနခီယိၤကီၢ် နခီက့ၤလၢနပၤန့ၣ် ကဲဝဲနလံၣ်အီၣ်ဆၣ်လီၤတၢ်န့ၣ်, အဃိန့ၣ် တၢ်သံကွၢ်ထီၣ်ပှၤကညီဖိရဲၣ်န့ၣ် ပှၤကညီတကလုာ် ပကလံၣ်အီၣ်ဆၣ်ယါထီဘိလီၤ တၢ်သံကွၢ်အိၣ်ထီၣ်, အဃိန့ၣ် ပမၤလၢတၢ်ယိၤတၢ်တီကျဲန့ၣ် တအိၣ်ယၤအိၣ်, တၢ်စံးဆၢအိၣ်မ့ၢ်ဧါ, တၢ်စံးဆၢကျဲအိၣ်ယၤလဲၣ်န့ၣ်, ပှၤကညီဖိ ပမ့ၢ်တအဲၣ်ဒိး ပထံသဘျ့ကီၢ်သဘျ့ဘၣ်န့ၣ် အလီၢ်တအိၣ်လၢပကဘၣ်ဒုးပယီၤဘၣ် တဲဝံၤလံခီမီန့ၣ်, ပှၤလၢအဲၣ်ဒိးမၤပယီၤထံရူၢ်ကီၢ်သဲးန့ၣ် က့ၤလီၤလၢန့ၣ်ပၠံၤဒီးန့ၣ် မၤထံရူၢ်ကီၢ်သဲးမ့ၢ်ဧါ, ဒ်သိးလၢ KNLA အံၤဒီး ကဲထီၣ်က့ၤ BGF ဘၣ် ကဲထီၣ်က့ၤတခါခါဖဲန့ၣ်, အခီမီန့ၣ် အဝဲန့ၣ်န့ၣ် တလိၣ်လၢလံၣ်အီၣ်ဆၣ်လၢၤဘၣ်. အခီမီန့ၣ်ဒီး ပှၤအိၣ်လၢကီၢ်ချၢဒီး မ့ၢ်အဲၣ်ဒိးက့ၤလၢပယီၤကီၢ်ဒီး ကက့ၤလၢပယီၤကီၢ်, ကမၤန့ၢ်ဝဲပယီၤ အဝဲအ visa ဒီး ကက့ၤလၢပယီၤကီၢ်န့ၣ်မ့ၢ်ဧါ, မ့ၢ်အဲၣ်ဒိးက့ၤဟးလၢယိၤကီၢ်ဒီး ကဃ့န့ၢ်ဝဲယိၤ visa အီၤဒီး ကက့ၤဟးလၢယိၤကီၢ်ဖိစၢ်လဲၤယါန့ၣ်မး, မ့တမ့ၢ်အီၤဒီး လဲၤဆၢထံသဘျ့ကီၢ်သဘျ့န့ၣ် မၤရှဲရှဲယါန့ၣ် အဝဲန့ၣ် တလိၣ်လံၣ်အီၣ်ဆၣ်ဘၣ်. အဝဲန့ၣ် ပှၤအိးထီၣ်န့ၢ်နၤသ့မး မ့ၢ်လဲၣ်လၢ Article 7 to recognize new state မး အဝဲန့ၣ် ပှၤအိးထီၣ်ဂၤပဲတြီအိၣ်လီၤ. ဒ်မ့ၢ်ဒ်နကဘၣ်မၤကီခဲအဃိန့ၣ် ယၤဒုးယကပူၤလီၤမး ယခိၣ်ဆူၣ်ဝါလံ. အဃိန့ၣ် အိၣ်က့ၤလၢပှၤလၢခံတဒူၣ်လီၤ. အဃိန့ၣ်ဒီး သုအိၣ်လၢခံအီၤဒုဒီး ယတဲဒၣ်အီၤဒုဒီး ယဟ့ၣ်ခီဟ့ၣ်နီၤဖီခိၣ်လီၤ. အမ့ၢ်ဒီး တမ့ၢ်လၢသုကဘၣ်ဟံးန့ၢ်ဘၣ် အခီမ့ၢ်အိၣ်ဒၣ်ဟ့ၣ်ခီဟ့ၣ်နီၤလီၤ. သုမ့ၢ်အဲၣ်ဒိးလၢပှၤကစဲးလံၣ်အီၣ်တၢ်ဒံး ဒီးမၤဒ်သိးလီၢ်လီၢ်အံၤန့ၣ် တလိၣ်ဆီတလဲဘၣ်. သုမ့ၢ်တအဲၣ်ဒိးလၢပှၤတစဲးလံၣ်အီၣ်တၢ်လၢၤဘၣ် ကမၤတၢ်လၢ ပတဲလဲၣ် တၢ်လၢအဖိးသဲစးဝါခိၣ်ဒုဒီး သုကဘၣ်မၤတၢ်ဆီတလဲလီၤမး. အမ့ၢ်သုမ့ၢ်အဲၣ်ဒိးလၢပှၤလၢခံတစိၤန့ၣ် ကစဲးလံၣ်အီၣ်တၢ် ဝဲပှၤကညီန့ၣ် တဘျီခီန့ၣ် ယတၢ်လဲၤခီဖျိန့ၣ် အတဲဒၣ်ယၤယဲန့ၣ် တဲဝဲဒၣ် ပကစၢ်ကၠိမ့ၢ်ပူၤလီၤန့ၣ် ဝံၤလီၤဖိမၤဖိအီၣ်ဝံၤလီၤ ပကၠိမ့ၢ်ပူၤဝံၤလီၤ အါတက့ၢ်န့ၣ်ဝဲပှၤကညီဖိန့ၣ် အဝဲ ယနၢ်ဟူအတဲဒၣ်ကတိၤယါန့ၣ် မ့ၢ်လီၤဒီးပှၤတနီၤန့ၣ် အဝဲဒၣ် တၢ်သးတမံဘၣ်လၢပှၤဟဲလၢခံတစိၤဂီၢ်အိၣ် ပှၤတနီၤတဲဝဲဒၣ် ပဝဲပကၠိလၢညါ ပမၤဟုၣ်မၤဘျၣ်န့ၣ် လၢလၢကၠိန့ၣ် ဘၣ်မၤဟုၣ်မၤဘျၣ်ဝဲလီၤ. အဝဲန့ၣ်တၢ်ကတိၤသ့ၣ်တဖၣ်န့ၣ် ယနၢ်ဟူဘၣ် လၢပကၠိန့ၣ် ပတူၢ်ဘၣ်ယံၤအဃိန့ၣ် လီၤလၢသုသ့ၣ်န့ၣ် သုဘၣ်တူၢ်ဘၣ်ဝဲမး. အဃိန့ၣ် သးယဲန့ၣ်န့ၣ် အိၣ်လၢပှၤကညီဖိကျါဒီဒူၣ်ညါ. အဃိန့ၣ် နဲယဲဒ်ယသးယဲန့ၣ် တအိၣ်ဘၣ်မး ခီမီန့ၣ် တၢ်လၢယတူၢ်ဘၣ်သ့ၣ်တဖၣ်န့ၣ် ယတအဲၣ်ဒိးလၢပှၤကတူၢ်ဘၣ်လၢၤဘၣ်. အဃိန့ၣ် ယမၤဝဲဒၣ်တၢ်ဟ့ၣ်ခီဟ့ၣ်နီၤမး အဃိန့ၣ်ဒီး ဘၣ်ဃးလၢ ထံရူၢ်ကီၢ်သဲးတၢ်ဟ့ၣ်ခီဟ့ၣ်နီၤန့ၣ် ယမၤထီဘိလီၤ. အဃိန့ၣ် ပှၤကညီန့ၣ် ပှၤကညီန့ၣ် အကျဲအိၣ်ခံဘိလီၤ. အမ့ၢ်အဲၣ်ဒိး ကၢ်သိးယတဲမုၢ်ကီၢ်လီၤ ကဘၣ်ဟးထီၣ်လၢပယီၤထံရူၢ်ကီၢ်သဲး လဲၤလၢထံသဘျ့ကီၢ်သဘျ့, မ့တမ့ၢ်ဘၣ်ဒီး က့ၤလီၤဆူပယီၤပူၤဒီး မၤပယီၤထံရူၢ်ကီၢ်သဲးလိၤလိၤန့ၣ် ခီမီပာ်တ့ၢ်ဝံၤတၢ်ပၢၢ်ဆၢခဲလၢာ်န့ၣ် ပယီၤတၢ်ပၢၢ်ဆၢမုၢ်နံၤမၤလၢ် မၤထူရၤမၤနီတမံၤလၢၤ တၢ်ဒ်န့ၣ် မၤက့ၤလၢပယီၤတၢ်လိၤလိၤန့ၣ် မ့ၢ်လဲၣ် တၢ်လၢဟီၣ်ခိၣ်ချၢန့ၣ် ပှၤဟီၣ်ခိၣ်ဖိတဂၤန့ၣ် အတၢ်ရ့ဒိၣ်ကတၢၢ်န့ၣ် တၢ်အီၣ်တၢ်အီ တၢ်အီၣ်တၢ်အီ တၢ်လီၢ်အိၣ်လီၢ်ဆိးလီၤ. တၢ်အီၣ်တၢ်အီမ့ၢ်အိၣ်လၢလၢပှဲၤပှဲၤ နတၢ်အီၣ်လီၢ်ဆိးမ့ၢ်အိၣ်မုာ်မး နမ့ၢ်အိၣ်မုာ်ဘၣ်မုာ်ခုၣ်ခုၣ်န့ၣ် တၢ်ကီတၢ်ခဲလၢနဂီၢ်တအိၣ်ဘၣ်မး မ့ၢ်တဲလီၤ. နကဘၣ်တဲကီၤလၤဝါကျိာ်ဂ့ၤ နကဘၣ်တဲယိၤကျိာ် နကဘၣ်တဲပယီၤကျိာ်ဂ့ၤ အဃိမ့ၢ်န့ၣ် ပကွၢ်ယသးလၢပှၤကညီဖိန့ၣ် လဲၤလၢ Norway Denmark Sweden န့ၣ် ရၣ် ထံကီၢ်ရဲၣ်န့ၣ် အတပၢလၢ democracy federal နီတဘ့ၣ်ဘၣ်. နပှၤမၤအီၣ်ဝဲသ့လီၤမ့ၢ်ဧါ. အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်ဆိကမိၣ်မး ခီမီန့ၣ် democracy န့ၣ် ဟီၣ်ခိၣ်ချၢန့ၣ် democracy န့ၣ် လၢတၢ်ကတဲအီၤလၢလီၤတံၢ်လီၤဆဲးန့ၣ် အတဘၣ်ဘၣ် democracy န့ၣ် ပိာ်က့ၤပိာ်ခီလၢလီၤ democracy အမဲရကၤ democracy န့ၣ် အိၣ်ဒၣ်လဲၤဆွံလီၤမဲာ်တဖျၢၣ်နာ်က့လီၤ. ခီမီန့ၣ် ပှၤထီၣ်ကိၢ်ထီၣ်နၢ်လီၤ ပှၤမၤလၢပှၤကျိာ်လီၤ. အဃိန့ၣ် တၢ်တဖၣ်န့ၣ်န့ၣ် ပဘၣ်နၢ်ပၢၢ်မး တၢ်လၢပှၤမၤထံရူၢ်ကီၢ်သဲးန့ၣ် အဃိန့ၣ် ဝဲပှၤကညီဖိန့ၣ် အဝဲဒၣ်တၢ်သ့ၣ်တဖၣ်အံၤဒုး ယအဲၣ်ဒိးဟ့ၣ်ခီဟ့ၣ်နီၤထီဘိလီၤ မ့ၢ်လဲၣ် ပဘၣ်ဃုကျဲဟးထီၣ်ဒီး အိၣ်ယၤအံၤတသ့ဘၣ်မး ခီမီန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီနီၤဟါညါအံၤ, ယအဲၣ်ဒိးဟ့ၣ်ခီနီၤဒုး မ့ၢ်ဒၣ်တၢ်လၢအလီၢ်လံၤလီၤ. ဒီးပှၤလၢကနၣ်သ့ၣ်တဖၣ်အဂီၢ်ဒုး လၢအဂီၢ်ဒုး တမ့ၢ်တၢ်နီတမံၤလၢၤဘၣ်. ဒီးလၢပှၤလၢအဂၤတဖၣ်ဒုးဒီး ဘၣ်သ့ၣ်သ့ၣ်ကဆိကမိၣ်ဝဲတခါခါမးနီၤ. အဝဲဒၣ်ပှၤလၢတနၢ်ဟူဘၣ်နီတဘျီဘၣ်. အဃိန့ၣ်ဒီး တဟါညါအီၤဒုးန့ၣ် တၢ်လၢယအဲၣ်ဒိးတဲအီၤဒုးန့ၣ် ပှၤကညီဖိဒုးဒီး မ့ၢ်အဲၣ်ဒိးလၢ ပှၤလၢ ဖဲတဒူၣ်အီၤဒီး မ့ၢ်အဲၣ်ဒိးလၢပှၤလၢခံတစိၤကလံၣ်အီၣ်ဆၣ်ထီဘိအီၤဒုးဒီး မၤဒ်သိးလီၢ်လီၢ်အံၤ ဒီးတလိၣ်ဆီတလဲနီတမံၤဘၣ်. နာ်က့နမ့ၢ်တအဲၣ်ဒိးလၢပှၤလၢခံတစိၤကလံၣ်အီၣ်ဆၣ်ဘၣ်အီၤဒုးဒီး နကဘၣ်ဆီတလဲတခါခါမး. ခီမီန့ၣ် မ့ၢ်လဲၣ် ပတၢ်ပၢၢ်ဆၢ ပှၤကညီတၢ်ပၢၢ်ဆၢနံၣ် 60 70 တီၢ်ပူၤန့ၣ် အတလဲၤတုၤနီတလိၣ်ဘၣ်. ပလီၢ်ကိးဝဲ one two three န့ၣ် နမ့ၢ်လဲၤလၢ နမ့ၢ်ဂဲၤလိာ်ဝဲလၢတၢ်အိၣ်ဃုာ်ဃုာ်ဒီးကီၢ်ပယီၤမ့ၢ်ဂ့ၤ democracy Burma federal Burma န့ၣ် နီၣ်ဂံၢ်တၢခံသၢ နတဝၢ်လီၤဘၣ်နီတထံၣ်ဘၣ်. အနၢၣ်ထံၣ်မးနတယီၢ်ဘၣ်ဘၣ်ဝဲန့ၣ် ပှၤမ့ၢ်သူတၢ်ကတိၤလၢ နမ့ၢ်သူဝဲတၢ်ကတိၤလၢပှၤကညီတကိးလီၤဝဲတၢ်ကတိၤန့ၣ် အကဒုမးနတလဲၤယီၢ်ဘၣ်ဘၣ်မးဝဲ နီၣ်ဂံၢ်တၢခံသၢန့ၣ် နာ်က့နမ့ၢ်လဲၤလၢထံသဘျ့ကီၢ်သဘျ့ဒီး သံဂ့ၤမူဂ့ၤ နဘိးဘၣ်ဒီးတၢ်သဘျ့ နဘိးဘၣ်တၢ်သဘျ့န့ၣ် နကတူၢ်ဘၣ်စှၤကီၢ်သီလီၤ. နာ်က့န့ၣ်လၢခံန့ၣ် အလဲၤကယီကယီန့ၣ်လီၤမး. ခီမီန့ၣ် နမၤက့ၤ negotiate နတဲသကိးတၢ်သ့လီၤမး. အဃိန့ၣ် ပှၤမၤလၢအဂၤန့ၣ် ဒီဒူၣ်လံမး အလီၢ်ကျဲအဃိန့ၣ် နမ့ၢ်ဘိးဘၣ်တၢ်သဘျ့ ပှၤမ့ၢ်တတူၢ်လီၤနီတဘျီဘၣ်န့ၣ် automatically န့ၣ် နန့ၢ်ဘၣ်ဝဲ unrecognized state status လံ. အဃိန့ၣ် တၢ်လၢ unrecognized state status န့ၣ် လၢ UN န့ၣ် အတၢ်သိၣ်တၢ်သီန့ၣ် အိၣ်ဒီး protection ကနးလီၤ. အိၣ်ဒီး အဝဲန့ၣ် unrecognized state status န့ၣ် အိၣ်ဝဲဒၣ်လၢတၢ်တခါကိးပူၤဒံး ခီမီအိၣ်ဝဲဒၣ်လၢနီၣ်ဂံၢ်သၢန့ၣ် အိၣ်ဝဲဒၣ်လၢနီၣ်ဂံၢ်သၢကိးပူၤန့ၣ် ဖဲန့ၣ် article 3 န့ၣ်အိၣ်လီၤဒီး the political system of the state independent of recognition by other state even before အခီမီန့ၣ် တချုးလၢပှၤပာ်ပနီၣ်နၤဒၣ်လဲာ်န့ၣ် နမ့ၢ်ဘိးဘၣ်တၢ်သဘျ့လီၤန့ၣ် the correct even before recognition the state has right to defend အခီမီန့ၣ် သူၣ်ထီၣ်နသုးမုၢ်သံၣ်ဘိ ပှၤဟဲခးနၤနခးနၤပၢ its dignity and independence to provide its conservation and prosperity and consequently to organize itself as it see is fit ခီမီတၢ်လၢအကြၢးဘၣ်ဒီးဝဲဒၣ်ဝဲန့ၣ် မၤဝဲသ့ခဲလၢာ်လီၤ. Legislature သူၣ်အီၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢနကပၢတၢ်ပြးတၢ်ဝဲန့ၣ် the exercise of this right has no other limit than the exercise of the right of other state according to international law တၢ်မ့ၢ်တပာ်ပနီၣ်နာ်က့န့ၣ် နတၢ်သိၣ်တၢ်သီလၢနထုးအီၤန့ၣ် တၢ်စိကမီၤပှဲၤတၢၢ်လီၤ. အဝဲန့ၣ် အိၣ်နီၣ်ဝဲဒၣ်လၢ မ့မ့ၢ်လၢ ပှၤမ့ၢ်တ ပှၤတပာ်ပနီၣ်နၤမးနီၤ even before recognize ပှၤတပာ်ပနီၣ်နၤ ခီမီပှၤတပာ်ပနီၣ်နၤဒံးဘၣ်. နာ်က့န့ၣ် န right န့ၣ် နမ့ၢ်လီၤတဲာ် number 3 န့ၣ် န right အိၣ်လံ 100% နာ်က့နမ့ၢ်တုၤလၢနီၣ်ဂံၢ် 2 လီၤဒုး ထံကီၢ်စးပာ်ပနီၣ်နၤကယီကယီ နီၣ်ဂံၢ် 3 လီၤဒုး နမ့ၢ်အိၣ်လၢနီၣ်ဂံၢ် 3 နီၣ်ဂံၢ် 3 ဝံၤဒုး အဝဲန့ၣ် ခီမီနတၢ်ခွဲးတၢ်ယာ်ပှဲၤ နကသူၣ်ထီၣ် နအိၣ်န့ၣ် နပဒိၣ်ပပှၢ်တၢ်ပၢတၢ်ပြး နတၢ်အိၣ်န့ၣ် ခီမီနမၤသ့ခဲလၢာ်လံ. ဒီးလၢခံလီၤ မ့ၢ်ပာ်ပနီၣ်လီၤ နလဲၤဆူနီၣ်ဂံၢ်ခံ partial recognize နမ့ၢ်မၤန့ၢ် partial recognize န့ၣ် နသူန passport သ့လံ. နလံာ်ခီကီၢ်န့ၣ် ထုးထီၣ်နလွဲၤန့ၢ်လံ. အဝဲန့ၣ် မ့မ့ၢ်လၢနီၣ်ဂံၢ်ခံန့ၣ် နမ့ၢ်လဲၤတုၤဝဲလၢနီၣ်ဂံၢ်တၢဝံၤဒုး အဝဲန့ၣ် လၢ UN ပူၤန့ၣ် နမၤန့ၢ်ဘၣ်လီၢ်ဆ့ၣ်နီၤလံ. ပှၤကညီတၢ်ပၢၢ်ဆၢနံၣ်ပှဲၤအံၤန့ၣ် တၢ်တခါလဲၤတုၤနီတထံၣ်ဘၣ်. အဃိန့ၣ် ပှၤမ့ၢ်မၤဝဲဒၣ် federal န့ၣ် လ့ၤတက့ၤလဲၤတတုၤဘၣ်တၢ်ဒ်ဝဲန့ၣ် ဘၣ်တၢ်လၢ federal န့ၣ် ဘၣ်ဃးတၢ်ဒ်အံၤဘၣ်. တၢ် federal န့ၣ် ဘၣ်ဃးလၢတၢ်အိၣ်ဃုာ်အီၣ်ဃုာ်အီလီၤ. အဝဲန့ၣ် တၢ်တဒူၣ်န့ၣ်တလိၣ်ဆိကမိၣ်ဘၣ်. ပှၤမ့ၢ်မၤတၢ်လၢကီၢ်ပယီၤ federal န့ၣ် တၢ်ဒူၣ်န့ၣ် cross က့ၤဘၣ်လံ, အဝဲန့ၣ်တလိၣ်ဆိကမိၣ်ဘၣ်. အဝဲလဲၤတတုၤက့ၤတတုၤဘၣ် တၢ်ဒူၣ်တဘၣ်ဃးလိာ်သးဘၣ်မး, အဝဲန့ၣ်ဘၣ်ဃးလၢတၢ်အီၣ်ဃုာ်အီၣ်ဃုာ်ပယီၤကိးလၢ federal Burma န့ၣ်မးနီၤ. အဃိန့ၣ် မ့မ့ၢ်လၢ federal န့ၣ် အဝဲလဲၤတဲာ်ဝဲဒၣ်လၢ နီၣ်ဂံၢ်ခံဖဲန့ၣ် အဝဲ the federal state shall reconstitute sole person in our law. ခီမီန့ၣ် အဝဲတၢ်အီၣ်ဃုာ်အီၣ်ဃုာ်အီၤန့ၣ် ကဒိးသးလၢထံဂၤကီၢ်ဂၤ အတၢ်ကွၢ်ဟုၣ်ကွၢ်စိးဖီလာ်, အဝဲန့ၣ် ခီမီန့ၣ် သးလီၤပလိာ်ဒီး နအိၣ်တကိးအီၣ်တကိးလံမး, အဝဲန့ၣ် အလဲၤယါန့ၣ်မးနီၤ. အဃိန့ၣ် ဘၣ်ဃးလၢ protection မ့ၢ်ဂ့ၤ တၢ်တအိၣ်နီတမံၤဘၣ်. ခီမီနအိၣ်လၢထံကီၢ်တဘ့ၣ်န့ၣ်ပူၤဒီး နကဘၣ်မၤပိာ်ထွဲထံကီၢ်တၢ်သိၣ်တၢ်သီ, ဒီးဒ်သိးထံဂၤကီၢ်ဂၤတၢ်သိၣ်တၢ်သီဒီး နဘၣ်မၤပိာ်ထွဲလီၤမး. အဝဲန့ၣ်လဲၤဝဲဒ်န့ၣ်မး တၢ်သိၣ်တၢ်သီတၢ်ကွဲးယါန့ၣ်မးနီၤ. အဃိန့ၣ် တနံၤညါဒ်ဒီးဟ့ၣ်ခီနီၢ်ပှဲၤအံၤလီၤ. အဃိန့ၣ်ဒီး ပှၤလၢအဲၣ်ဒိးမၤလိအါထီၣ် အဲၣ်ဒိးဃုသ့ၣ်ညါထီၣ်ဒီး ကစၢ်ဃုသ့ၣ်ညါထီၣ်က့ၤအီၤ, မၤလိအါထီၣ်က့ၤအီၤကွ့ၢ်ကွ့ၢ်မးနီၤ. အဃိန့ၣ်ဒီး မ့မ့ၢ်ဘၣ်ဃးလၢတၢ် welcome home မ့ၢ်ဂ့ၤ က့ၤဆူဟံၣ်တခါဒီး ပှၤကညီနီၢ်ကီၢ်ဟံၣ်တအိၣ်ဘၣ်. အဟံၣ်အိၣ်လၢကစၢ်ဟံၣ်လၢမုၢ်ဆ့ၣ်မုၢ်ဂီၤလၢထံကီၢ်ဒီးတအိၣ်ဘၣ်. ပှၤဘိးဘၣ်ဒီးထံသဘျ့ကီၢ်သဘျ့မ့ၢ်ဝံၤမးလီၤ အဝဲတဲ welcome home န့ၣ် အဝဲန့ၣ် home တဖျၢၣ်လၢထံသဘျ့ကီၢ်သဘျ့န့ၣ် အဝဲန့ၣ်အတၢ်အိၣ်မး. အဝဲန့ၣ် အဒိတဘိးဘၣ်ထံသဘျ့ကီၢ်သဘျ့မ့ၢ်ဝံၤန့ၣ် ယိၤမ့ၢ်အဲၣ်ဒိးဟ့ၣ်နၤ taxi သ့လီၤ. Taxi နက့ၤလၢယိၤကီၢ်, နက့ၤနဃ့ visa လၢယိၤကီၢ်န့ၣ် နလဲၤဃီၤဆူကီၢ်သူလ့ၤတပၤန့ၣ်လီၤ. အဝဲန့ၣ် ယိၤမ့ၢ်ဟ့ၣ်နၤ taxi ဖဲသ့မး, နီၣ်ဂံၢ်ဖဲဖဲန့ၣ် အမ့ၢ်ခဲခဲ ယိၤဟ့ၣ်နၤတၢ်သ့န့ၣ် အိၣ်ဒၣ်ယိၤမၤသကိးတၢ်လၢ ဟီၣ်ကဝီၤတစဲးတမှဲၤမး, ယိၤဟ့ၣ်နၤတၢ်ဝဲသ့မး, မ့မ့ၢ်လၢ express လီၤဒီး ပာ်ဖျါထီၣ်ဖျိဖျါဖျါန့ၣ်, ယိၤဒီးအကဟ့ၣ်နၤ taxi မၤသ့မး အဝဲန့ၣ် မ့ၢ်လၢထံသဘျ့ကီၢ်သဘျ့, မ့ၢ်အဲၣ်ဒိးမၤမးန့ၣ် ယိၤကတူၢ်လိာ်နၤဂီၢ်န့ၣ် နဘၣ်ဂုာ်ကျဲးစၢးယီၤ နဘၣ်လဲၤတဲဒၣ် အလဲၤက့ၤကဘၣ်အိၣ်မးတၢ်ဒူၣ်, တၢ်လၢထံဂ့ၢ်ကီၢ်ဂ့ၢ်န့ၣ် ကဘၣ်ဒီးလဲၤက့ၤထီဘိလီၤ. အဝဲန့ၣ်မ့ၢ်တၢ်တခါလၢအဲၣ်ဒိးပျးသုမးနီၤ. အဃိန့ၣ်ဒီး တဟါညါဒ်ယကတဲညီပှဲၤလဲၣ်နီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိကိးဂၤဒဲး.